ပှၤလၢအတချုးဘၣ်သ့ၣ်တဖၣ်ဒီး ကဆီၣ်လီၤတဲာ်ဝဲ, ပှၤလၢအချုးသ့ၣ်တဖၣ်ဒီး ကဘၣ်တကိးယွၤ. ကဲ, ပကွဲမုာ်ကစၢ်ယွၤအသးစီဆှံ, ပကွဲမုာ်ကစၢ်ယ့ၣ်ၡူးခရံာ်, ပကွဲမုာ်ကစၢ်ယွၤ, ဟါလ့လူယၤ, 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 ကစၢ်ယွၤတၢ်ဘျုးဒိၣ်မး, တၢ်ဘျုးဒိၣ်မး, ကစၢ်ယွၤပဆိၣ်ဂ့ၤဘၣ် ပဝဲဒၣ်ကိးဒံနီၢ်ဂၤဒဲးလၢဟဲဘူၣ်ထီၣ်ဘါထီၣ်ကစၢ်ယွၤ, အိ တၢ်လၢအမၤတံာ်တာ်အီၤ တၢ်နီတၢ်ဘျး တၢ်သးတံာ်တာ်မ့ၢ်အိၣ်လၢအပူၤသ့ၣ်တဖၣ်န့ၣ် ကစၢ်ယွၤ ပတြူာ်ကွံာ်ခဲလၢာ်ခဲဆ့ ပနီၣ်ဟးထီၣ်ကွံာ်တၢ်ဂၢၢ်တၢ်ကျူတၢ်သးကလၤလၢဟဲမၤတံာ်တာ်အီၤသ့ၣ်တဖၣ်န့ၣ် ကသးစၢၢ်ဆၢဝဲဒၣ်လၢကစၢ်ယွၤ လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ကဒိးန့ၢ်ဝဲဒၣ် သးတၢ်ကပီၤ ကဒိးန့ၢ်ဝဲသးစီဆှံ တၢ်ဖှူကဒိးန့ၢ်ဘၣ်သး သးတၢ်ဂံၢ်တၢ်ဘါဟဲခီဖျိလၢနၤန့ၣ် ပၢ်ကစၢ်ယွၤ ပကွဲမုာ်နၤ, ကစၢ်ယ့ၣ်ၡူးခရံာ် ပကွဲမုာ်နၤ, သးစီဆှံ ပကွဲမုာ်နၤ, ပဟ့ၣ်လၤဟ့ၣ်ကပီၤနၤလၢတၢ်ဘူၣ်ထီၣ်ဘါထီၣ်တဘျီညါခဲလၢာ်ခဲဆ့လီၤ. နကဆှၢပှၤလၢတၢ်ဘူၣ်ထီၣ်ဘါထီၣ်ပှၤ, ဆှၢပှၤလၢတၢ်စံးထီၣ်ပတြၢၤ, ဆှၢထီၣ်ပှၤလၢတၢ်စံးထီၣ်ပတြၢၤလၢတၢ်လီၢ်တတီၤအံၤ, လၢပှၤကဒိးန့ၢ်ဘၣ်သးတၢ်ဂံၢ်တၢ်ဘါ သးတၢ်ထူၣ်ဖျဲး သးတၢ်မ့ၢ်တၢ်တီ သးတၢ်ယါဘျါ တၢ်သဘျ့န့ၣ် လၢနပှၤကစၢ်ရ့းဖိယ့ၣ်ၡူးခရံာ်မံၤစိကမီၤ ပဃ့ဒီးစံးဘျုးနၤ တဲပၢ်ယွၤဧၢ, အၤမ့ၣ်. ယဘါထီၣ်နၤကစၢ်, ယဘါထီၣ်နၤကစၢ်, ပတြၢၤနမံၤလၢတၢ် ထိၣ်ကတၢၢ် ယဘါထီၣ်နၤ, ယဘါထီၣ်နၤကစၢ်, ယဘါထီၣ်နၤကစၢ်, ပတြၢၤနမံၤလၢတၢ် ထိၣ်ကတၢၢ် ယဘါထီၣ်နၤကစၢ်, ယဘါထီၣ်နၤကစၢ်, ပတြၢၤနမံၤလၢတၢ် ထိၣ်ကတၢၢ် ယဘါထီၣ်နၤကစၢ်, ယဘါထီၣ်နၤကစၢ်, ပတြၢၤနမံၤလၢတၢ် ထိၣ်ကတၢၢ် ယ့ၣ်ၡူး မ့ၢ်ယကစၢ်, ယ့ၣ်ၡူး မ့ၢ်ယစီၤပၤ, ယ့ၣ်ၡူး တၢ်အုၣ်ကီၤကစၢ် လၢမူခိၣ်ဒီးလၢ ယဘါထီၣ်နၤကစၢ်, ယဘါထီၣ်နၤကစၢ်, ပတြၢၤနမံၤလၢတၢ် ထိၣ်ကတၢၢ် ယဘါထီၣ်နၤကစၢ်, ယဘါထီၣ်နၤကစၢ်, ပတြၢၤနမံၤလၢတၢ် ထိၣ်ကတၢၢ် ဘါထီၣ်နၤကစၢ်, ယဘါထီၣ်နၤကစၢ်, ပတြၢၤနမံၤလၢတၢ် ထိၣ်ကတၢၢ် ယဘါထီၣ်နၤကစၢ်, ယဘါထီၣ်နၤကစၢ်, ပတြၢၤနမံၤလၢတၢ် ထိၣ်ကတၢၢ် အိ စၢ်ဧၢ, ယအဲၣ်ကိး, ယဲဒၣ်စံးထီၣ်က့ၤယသး မ့ၢ်လိၣ်ဒီးမၤကစီၣ် ဒီးယတၢ်အိၣ်မူ စံးထီၣ်ပတြၢၤအိၣ်အါလီၤန့ၣ်စီဆှံ, တၢ်ဘူၣ်ထီၣ်ဘါထီၣ်အလီၢ်န့ၣ်စီဆှံ, တၢ်လီၢ်အံၤလၢနဂီၢ်မ့ၢ်တၢ်လုၢ်မူစီဆှံ, ယွၤကလုၢ်အိၣ်အလီၢ်မ့ၢ်လီၤစီဆှံ, တၢ်စံးထီၣ်ပတြၢၤအိၣ်အလီၢ်န့ၣ်စီဆှံ, တၢ်ဘူၣ်ထီၣ်ဘါထီၣ်အလီၢ်န့ၣ်စီဆှံ, တၢ်လီၢ်အံၤလၢနဂီၢ်မ့ၢ်တၢ်လုၢ်မူစီဆှံ, မၤပှဲၤတၢ်လီၢ်အံၤလၢနစိကမီၤ, မၤပှဲၤတၢ်လီၢ်အံၤလၢနလၤကပီၤ, မၤပှဲၤတၢ်လီၢ်အံၤလၢနကဟုကညီၤ, မၤပှဲၤတၢ်လီၢ်အံၤလၢမ့ၣ်အူစီဆှံ, မၤပှဲၤဟံးဝဲအံၤလၢနစိကမီၤ, မၤပှဲၤဟံးဝဲအံၤလၢနလၤကပီၤ, မၤပှဲၤဟံးဝဲအံၤလၢနကဟုကညီၤ, မၤပှဲၤဟံးဝဲအံၤလၢမ့ၣ်အူစီဆှံ, မၤပှဲၤပသးအံၤလၢနစိကမီၤ, မၤပှဲၤပသးအံၤလၢနလၤကပီၤ, မၤပှဲၤပသးအံၤလၢနကဟုကညီၤ, မၤပှဲၤပသးအံၤလၢမ့ၣ်အူစီဆှံ. မၤပှဲၤပသးဒီးနစိကမီၤ, မၤပှဲၤပသးဒီးနသးစီဆှံ. အၤမ့ၣ်. ပကပ့ၤဒံးအ camera အဝဲ ပကပ့ၤဒံးအ microphone နီၤ. DOE ဒိၣ်ဖိတဂၤန့ၣ် ဝံသးစူၤ အဝဲပ့ၤဒံးအ camera ထံနီၤ. ဒိၣ်ဖိ ဝံသးစူၤပ့ၤဒံးအန microphone ထံနီၤ. ဒိၣ်ဖိ, ဝံသးစူၤပ့ၤဒံးအ microphone ထံနီၤ. တၢ်ဘျုးဖးဒိၣ်. ကဲ တဟါညါအံၤန့ၣ် ပကမၤလိဘၣ်ဃးဒီးလံာ်မးသဲအဆၢဒိၣ် 25 န့ၣ် ပဝဲသ့ၣ်တဖၣ်သ့ၣ်ညါလံနီၤ. ပဝဲဒ်အါဒံအါဂၤ ပဝဲဒၣ်န့ၣ် ပဒုးသ့ၣ်နီၣ်လီၤသကိးပသး လံာ်မးသဲအဆၢဒိၣ် 25 အဆၢဖိ 1 တုၤလၢ 9 န့ၣ် ပနာ်စဲဃဲၤလၢသုမ့ၢ်ပှၤလၢအဖးကစၢ်ယွၤကလုၢ်ကထါ ကိးဒံနီၢ်ဂၤဒဲးလီၤ. သုမ့ၢ်ပှၤလၢအအဲၣ်ကစၢ်ယွၤ, သုမ့ၢ်ပှၤလၢအပျံၤကစၢ်ယွၤလီၤ. သုမ့ၢ်ပှၤလၢအဖးကစၢ်ယွၤကလုၢ်ကထါအံၤ နာ်စဲဃဲၤလၢပကဒုးသ့ၣ်နီၣ်လိာ်သးလၢတဟါညါအံၤ, ဒုးသ့ၣ်နီၣ်လိာ်သးလၢကစၢ်ယွၤအကလုၢ်ကထါ လံာ်မးသဲအဆၢဒိၣ် 25 န့ၣ် တဲဘၣ်ပှၤလၢ မၢလီၤပှၤလၢ ဒ်လဲၣ်န့ၣ်နီၤ, ယဲ လံာ်မးသဲအဆၢဒိၣ် 25 န့ၣ် အဆၢဖိ 2 န့ၣ် တဲဝဲဒ်အံၤ, အဆၢဖိ 2 ဆၢဖိ 3 တုၤလၢ ဆၢဖိ 4 န့ၣ် တဲဝဲဒ်အံၤ, ဒီးပှၤဟးဂီၤဖိအိၣ်ယဲၢ်ဂၤ, တဲဝဲ, ဒီးပှၤကူၣ်တၢ်သ့အိၣ်ယဲၢ်ဂၤလီၤ. ပှၤဟးဂီၤဖိတဖၣ်န့ၣ် ဟံးန့ၢ်အမ့ၣ်အူဒၢ, ဒီးတဟံးန့ၢ်ဘၣ် သိလၢအသိးဘၣ်. ပှၤကူၣ်တၢ်သ့သ့ၣ်တဖၣ်န့ၣ် ဟံးန့ၢ်သိလၢအလီခီပူၤ တဲဝဲ, အိၣ်ဒီးမ့ၣ်အူဒၢလီၤ. ဒီးပထံၣ်ဘၣ်လၢလံာ်မးသဲအဆၢဒိၣ် 24 အဆၢဖိ 24 န့ၣ် တဲဝဲဒ်အံၤနီၤ, 24, 42 ဒီး 43 န့ၣ် တဲဝဲဒ်အံၤ, မၤသးဒ်န့ၣ်ဒီး ဆိးသီတက့ၢ်. အဂ့ၢ်ဒ်အံၤ, သုကစၢ် ကဟဲနၣ်ရံၣ်ဖဲလဲၣ်န့ၣ် သုတသ့ၣ်ညါဘၣ်နီၤ. ဘၣ်ဆၣ်ဒီးသ့ၣ်ညါဒၣ်အံၤတက့ၢ် တဲဝဲနီၤ. ကစၢ်ယွၤအကလုၢ်ကထါ လံာ်မးသဲအဆၢဒိၣ် 24 အဆၢဖိ 42 န့ၣ် တဲဝဲလၢ 42, 43 န့ၣ် တဲဝဲလၢ မၤသးဒ်န့ၣ်ဒီး ဆိးသီတက့ၢ်. အဂ့ၢ်ဒ်အံၤ, သုကစၢ်ကဟဲနၣ်ရံၣ် ဖဲလဲၣ်ဖဲလဲၣ်န့ၣ် သုတသ့ၣ်ညါဘၣ်နီၤ. ဘၣ်ဆၣ်ဒီးသ့ၣ်ညါဒၣ်အံၤတက့ၢ်. တၢ်ဟုၣ်တၢ်ဘျၣ်ကဟဲလၢပှၤပၢၤတၢ်အကတီၢ်ဖဲလဲၣ်န့ၣ် ဟံၣ်ကစၢ်မ့ၢ်သ့ၣ်ညါ ဟံၣ်ကစၢ်မ့ၢ်သ့ၣ်ညါ ကဆိးသီတ့ၢ်ဝဲ, ဒီးတပျဲတၢ်ဘၢၣ်ဖျိဟံၣ်ဘၣ်နီၤ. အဝဲကစၢ်ယွၤမၢလီၤပှၤလၢမုၢ်နံၤခံကတၢၢ်လၢပအိၣ်မူလၢဟီၣ်ခိၣ်အံၤ, လၢဆၢကတီၢ်ဒီးနၣ်ရံၣ်ခဲအံၤန့ၣ် ပထံၣ်ဘၣ်လၢဟီၣ်ခိၣ်တၢ်သ့ၣ်တဖၣ်မၤသးအါမးနီၤ. အဃိန့ၣ် ပဝဲဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဆိးသီဒီးဘါထုကဖၣ် နၣ်ရံၣ် တၢ်ဘျၣ်ကဟဲဖဲလဲၣ်ဖဲလဲၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်န့ၣ် အိၣ်ကတီၤကသးထီဘိလီၤနီၤ. ပထံၣ်ဘၣ်လၢလံာ်မးသဲအဆၢဒိၣ် 25 အဆၢဖိ 23, 4 န့ၣ် တဲပှၤဒ်လီၤ. ပကဘၣ်မ့ၢ်မုၣ်ကနီၤစံးဆၢဂၤလၢအမၤပှဲၤမ့ၣ်အူဒၢအသိးနီၤ. အဃိန့ၣ် ပကဲထီၣ်ပှၤစူၢ်က့ၤနာ်က့ၤတၢ်ဖိဝံၤလံန့ၣ် တဝံၤဒံးဘၣ်နီၤ. ပကဘၣ်မၤပှဲၤပသးဒီး တၢ်လၢပ အဝဲတဲဒိလီၤဝဲန့ၣ် ပှၤဟးဂီၤဖိယဲၢ်ဂၤဒီးပှၤကူၣ်တၢ်သ့ယဲၢ်ဂၤနီၤ. ပှၤလၢပှၤကူၣ်တၢ်သ့ယဲၢ်ဂၤန့ၣ် မၤပှဲၤမ့ၣ်အူဒၢအသိး, မ့ၣ်အူဒၢ မ့ၣ်အူဒၢစံးဒၣ်န့ၣ် ပဝဲဒၣ်မ့ၢ်ပှၤတၢ်ကပီၤဖိ, ပမ့ၢ်ပှၤစူၢ်က့ၤနာ်က့ၤတၢ်ဖိ, ပမ့ၢ်ပဘၣ်မၤပှဲၤပသးဒီးကစၢ်ယွၤကလုၢ်ကထါဒ်သိး ပကကဲ ပမ့ၣ်အူဒၢအသိးန့ၣ် အကအိၣ်ဝဲအဃိန့ၣ် ပဘၣ်မၤပှဲၤပသးဒီးကစၢ်ယွၤအသးစီဆှံ, မ့ၢ်အဝဲန့ၣ် ပာ်ဖျါထီၣ်ဝဲတၢ်သ့ၣ်တဖၣ်န့ၣ်လီၤ. ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢတမၤပှဲၤမ့ၣ်အူဒၢသိးဘၣ်ယဲၢ်ဂၤန့ၣ် အကတၢၢ်န့ၣ် ပထံၣ်ဘၣ်ဒ်လဲၣ်နီၤ, အဝဲအတၢ်အိၣ်မူန့ၣ် ကစၢ်ယွၤဒိလီၤအီၤလၢ ပထံၣ်ဘၣ်လၢ ပှၤလၢအမၤပှဲၤမ့ၣ်အူဒၢသိးယဲၢ်ဂၤဒီး ပှၤလၢအမၤပှဲၤမ့ၣ်အူဒၢသိးဘၣ်ယဲၢ်ဂၤန့ၣ် ပထံၣ်ဘၣ်တၢ်လီၤဆီအိၣ်လီၤနီၤ. ပထံၣ်ဘၣ်အဝဲသ့ၣ်တၢ်အိၣ်မူဖဲအံၤန့ၣ် ပထံၣ်ဘၣ်ကစၢ်ယွၤ ပှၤလၢကတဲာ်ကတီၤသးန့ၣ် လဲၤနုာ်ဝဲဆူမူးပူၤဒီးကၤတဂၤ, ဒီးလၢခံက့ၤမုၣ်ကနီၤ, ပှၤမုၣ်ကနီၤလၢအအိၣ်လၢအဆၢဖိ 10 နီၤ, ပှၤမုၣ်ကနီၤလၢအအိၣ်လီၤတဲာ်တဖၣ်န့ၣ် ဒီးစံးဝဲဒၣ် ကစၢ်ဧၢ, ကစၢ်ဧၢ, အိးထီၣ်န့ၢ်ယၤတက့ၢ်. ဘၣ်ဆၣ်ဒီး အဝဲစံးဆၢတၢ်ဒီးစံးဝဲဒၣ် ယစံးဘၣ်တဲဘၣ်နၤတီတီ, ယတသ့ၣ်ညါဘၣ်သုဘၣ်နီၤ. အဝဲန့ၣ်မ်ပှၤမုၣ်ကနီၤလၢ ပှၤစူၢ်က့ၤနာ်က့ၤတၢ်ဖိလၢအတမၤပှဲၤအသးဒီးကစၢ်ယွၤကလုၢ်ကထါဘၣ်, ပှၤကစူၢ်က့ၤနာ်က့ၤတၢ်ဖိလၢတမၤပှဲၤဒီးအသးဒီးသးစီဆှံဘၣ်သ့ၣ်တဖၣ်န့ၣ်, သးစီဆှံန့ၣ် မ့ၣ်အူဒၢအသိး, မ့ၣ်အူဒၢအသိး, မ့ၣ်အူဒၢအိၣ်လံ. ပဝဲဒၣ်ပမူခဲ ပမ့ၣ်အူကဲမ့ၣ်အူဒၢအသိးမ့ၢ်တအိၣ်ဘၣ်န့ၣ် ပကလဲၤဒွဲၣ်ယၤလဲၣ်, ကကဲဒ်လဲၣ်. ပဝဲသ့ၣ်တဖၣ်န့ၣ် ပမ့ၢ်တမၤပှဲၤပသးဒီးကစၢ်ယွၤကလုၢ်ကထါ, ပမ့ၢ်တမၤပှဲၤပသးဒီးသးစီဆှံဘၣ်န့ၣ် မုၢ်တနံၤန့ၣ် အဝဲန့ၣ် ပကကဲထီၣ်ဒ်သိးမုၣ်ကနီၤ, ကစၢ်ယ့ၣ်ၡူးခရံာ်တဲသးတသ့ၣ်ညါနၤဘၣ်နီၤ, အဃိတသ့ၣ်ညါဘၣ်ပှၤဘၣ်. အဃိန့ၣ် မ်သုတမၤသးဒ်န့ၣ်တဂ့ၤနီၤ, လၢပတၢ်အိၣ်မူပူၤန့ၣ် အဝဲကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်ဒ်သိးသိးကိးဂၤဒဲးလီၤ, 24 နၣ်ရံၣ်ကိးဂၤဒဲးလီၤ. ပကဃုထၢဝဲ, ပကဃုထၢကစၢ်ယွၤအကျဲဧါ, ပကဃုထၢဝဲဒၣ် ဟီၣ်ခိၣ်အကျဲဧါနီၤ. ပအိၣ်မူလၢဟီၣ်ခိၣ် ပဘၣ်ထွဲဒီးဟီၣ်ခိၣ်မ့ၢ်, ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢ ကစၢ်ယွၤဟ့ၣ်လီၤပှၤ, ပကဲထီၣ်ပနာ်ကစၢ်ယ့ၣ်ၡူးခရံာ်ဝံၤလံတဝံၤဒံးဘၣ်နီၤ, ပကဘၣ်မၤပှဲၤပမ့ၣ်အူဒၢသိးတကးဒံးဘၣ် ကစၢ်ယွၤဟ့ၣ်လီၤဝဲလၢ တၤလၣ်သ့ၣ်တဖၣ် တဂၤန့ၣ် 1 တၤလၣ် တဂၤန့ၣ် 2 တၤလၣ် ဖဲပထံၣ်ဘၣ်တၤလၣ်သ့ၣ်တဖၣ်န့ၣ် အိၣ်အါမး, တဂၤန့ၣ် 5 တၤလၣ် တဂၤန့ၣ်. အဃိန့ၣ် ကစၢ်ဒ်ပနာ်ကစၢ်ယ့ၣ်ၡူးခရံာ်ဝံၤလီၤန့ၣ် ပကဘၣ်ဒိၣ်ထီၣ်ဝဲလၢသူၣ်လၢသး အဲၣ်ဒိးတဲဝဲဒၣ် ဒိၣ်ထီၣ်မၤပှဲၤသုမ့ၣ်အူဒၢသိး မၤပှဲၤသုသးဒီးသးစီဆှံဒီးန့ၣ် ကစၢ်ယွၤမၤမၢပမၤပှဲၤပသးဒီး ကစၢ်ယွၤအကလုၢ်ကထါမၢမၤပှဲၤပှၤဒီးသးစီဆှံဝံၤလီၤန့ၣ် ကစၢ်ယွၤဟ့ၣ်လီၤပှၤတၤလၣ်သ့ၣ်တဖၣ်လၢတၢ်သ့ တၤလၣ်လၢအိၣ်ပှၤသ့ၣ်တဖၣ်န့ၣ် အမၢပမၤတၢ်သ့ၣ်တဖၣ်န့ၣ် အမၢပမၤအတၢ်ဖံးတၢ်မၤ, အမၢပကဲထီၣ်တၢ်ကပီၤ, အမၢပကဲထီၣ်အံသၣ်လၢအဟီၣ်, အဃိန့ၣ် ပထံၣ်ဘၣ် အမၢဟ့ၣ်လီၤဝဲတၢ်လၣ်တနီၤနီၤန့ၣ် ဟ့ၣ်လီၤဝဲအတၢ်အါထီၣ်, တနီၤနီၤန့ၣ် တၢ်လၣ်တနီၤနီၤန့ၣ် ဟ့ၣ်လီၤဝဲတၢ်လၣ်အတၢ်တအါထီၣ်ဘၣ်. ဒီးပထံၣ်ဘၣ်လၢတၢ်လၣ်သ့ၣ်တဖၣ်န့ၣ် ဟ့ၣ်ဝဲယဲၢ်တၢ်လၣ် တၢ်လၣ် 10 အိၣ် ပဝဲဒၣ်န့ၣ် ပှၤလၢအမၤကစၢ်ယွၤမၢလီၤဝဲလၢပထံၣ်ဘၣ်လၢအံၤ ဟ့ၣ်ဝဲတၢ်လၣ်န့ၣ် အဆၢဖိ 20 တုၤလၢ 20 တုၤလၢ 30 န့ၣ် ပကထံၣ်ဘၣ်တၢ်လၣ်သ့ၣ်တဖၣ်န့ၣ် ဟ့ၣ်လီၤဝဲတၢ်လၣ်သ့ၣ်တဖၣ်န့ၣ် အါမးလီၤ. တနီၤနီၤန့ၣ် အဝဲမ့ၢ် ဒ်ကစၢ်ယွၤဟ့ၣ်လီၤတတၢ်လၣ် ဟဲက့ၤသၢတၢ်လၣ် ဟဲက့ၤလၢအတၢ်လၣ်လၢ 10 ဟဲက့ၤလၢအတၢ်လၣ် ပထံၣ်ဘၣ်ကုၢ်အဝဲကစၢ်ယ့ၣ်ၡူးခရံာ်တဲအီၤ နမ့ၢ်ကုၢ်လၢအဂ့ၤတဂၤလီၤ. ပအဲၣ်ဒိးနၢ်ဟူလၢပဝဲသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ကမ့ၢ်ကုၢ်လၢအဂ့ၤလီၤ. ပတအဲၣ်ဒိးဆၢမုၢ်လၢ်လၢပကကဲထီၣ်တၢ်က ဒီးပထံၣ်ဘၣ်လၢအဆၢဖိ 31 န့ၣ်တဲဝဲ, ဒီး 31 တုၤလၢ 33 န့ၣ်တဲဝဲဒ်အံၤ, ဒီးတုၤပှၤကညီဖိခွါအံၤကဟဲ, ဒီးအလၤကပီၤ, ဒီးကလူးခဲလၢာ်အိၣ်ဒီးအီၤ, ဒီးဆ့ၣ်နီၤလၢအလီၢ်ပစိာ်ကဟုကညီၢ်အဖီခိၣ်, ဒီးကယဲၢ်ပှၤကလူးခဲလၢာ်ကအိၣ်ဖှိၣ်လၢအမဲာ်ညါလီၤ. ဒီးကနီၤဖးအဆၢဒ်ပှၤကွၢ်သိတဂၤ, တဂၤနီၤဖးသိဒီးမဲာ်တလဲး တဲဝဲနီၤ, အဆၢအသိးန့ၣ်လီၤ. ဒီးကပာ်သိလၢအစုထွဲနီၤ, တဲဝဲမ့မ့ၢ်ကပာ်သိလၢအစုထွဲ, မ့မ့ၢ်မဲာ်တလဲးန့ၣ် ကပာ်လၢအစုစ့ၣ်လီၤ. ပဝဲဒၣ် အဝဲန့ၣ်မုၣ်ကနီၤစံးဆၢဂၤလၢပဝဲသ့ၣ်တဖၣ်န့ၣ် ပကကဲသိဧါ, ပကကဲမဲာ်တလဲးဧါ, ပကအိၣ်လၢစုထွဲတပၤ, ပကအိၣ်လၢစုစ့ၣ်တပၤ, ဒီးတုၤတကးဒံးဘၣ် အဝဲတဲဝဲလၢဆၢဖိ 34 ဒီး တဲဝဲလၢဆၢဖိ 34 န့ၣ် ဆၢဖိ 34, 34 တုၤလၢအဝဲ 36 န့ၣ် တဲဝဲနီၤ, အဝဲမၢဝဲမနုၤလဲၣ်, အဝဲမၢပှၤလၢမနုၤလဲၣ်, တုၤနုၤတစုစီၤပၤစံး, အမၢပှၤလၢပကဘၣ်မၤန့ၣ်, အဝဲလၢအအိၣ်လၢအစုထွဲတပၤန့ၣ် တဲဝဲဒ်အံၤ, တုၤနုၤတစုစီၤပၤစံးဘၣ်ပှၤအိၣ်လၢစုထွဲတဖၣ်န့ၣ်, ပှၤလၢအဘၣ်ဆိၣ်ဂ့ၤလၢယပၢ်, သုဝဲသ့ၣ်ဧၢ, ဟဲဟံးန့ၢ်ဘၣ်သါဘီဧိၤမုၢ်ဧိၤလၢအကတီၤပာ်လၢသုဂီၢ်လၢဟီၣ်ခိၣ်ခီၣ်ထံးကဲထီၣ်လံၤလံၤန့ၣ်တက့ၢ်. အဂ့ၢ်ဒ်အံၤ, တၢ်သၣ်ဝံၤယသးတဲဝဲ, ဒီးသုဟ့ၣ်ဒုးအီယၤ တၢ်သူယသးလၢထံ, ဒီးသုဒုးအီယၤ ယမ့ၢ်ပှၤတမှံၤ, ဒီးသုတူၢ်လိာ်ယၤ ယအိၣ်ဘ့ၣ်စ့, ယအိၣ်ဘ့ၣ်စ့, ဒီးသုဒုးကူဒုးသိးယၤ, ယဆူးယဆါတဲဝဲ, ဒီးသုအိၣ်သကိးယၤလီၤ. ယအိၣ်လၢဃိာ်ပူၤ သုဟဲဆူယအိၣ်လီၤ. ပှၤအိၣ်လၢစုထွဲတပၤန့ၣ် အဝဲသ့ၣ်မၤတၢ်ဖံးတၢ်မၤသ့ၣ်တဖၣ်န့ၣ်, ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်, ပမ့ၢ်အဲၣ်ဒိးအိၣ်ကဲထီၣ်ပှၤလၢအအိၣ်လၢစုထွဲတပၤန့ၣ် တဲဝဲ, အတဲဝဲမနုၤလဲၣ်, အတဲဝဲလၢ တၢ်သၣ်ဝံၤယသး, ယအိၣ်ဘ့ၣ်စ့တဲဝဲ, တၢ်သူယသးလၢထံ, သုဟဲဒုးအီယၤတဲဝဲ, ယအိၣ်လၢဃိာ်ပူၤ, ကစၢ်ယ့ၣ်ၡူးခရံာ်မၢလီၤတဲာ်တ့ၢ်ဝဲလၢပကဘၣ်မၤစၢၤပှၤဖှီၣ်ဖိယာ်ဖိ, ပကဘၣ်မၤစၢၤဝဲဒၣ် ပှၤဘၣ်ဃ့ၢ်မှံဟးဖျိး, ပကဘၣ်မၤစၢၤဝဲဒၣ်ပှၤဘၣ်ကီဘၣ်ခဲ, ပကဘၣ်မၤစၢၤဝဲပှၤလၢအအိၣ်လၢဃိာ်ပူၤ, ပကဘၣ်မၤစၢၤဝဲပှၤလၢအလိၣ်တၢ်မၤစၢၤသ့ၣ်တဖၣ်န့ၣ် ကစၢ်ယွၤ, အဝဲန့ၣ်ပှၤလၢအအိၣ်လၢ စုထွဲတပၤ လၢသိတပၤအတၢ်ပနီၣ်သ့ၣ်တဖၣ်န့ၣ်, ပကဲထီၣ်ပှၤစူၢ်က့ၤနာ်က့ၤတၢ်ဖိ ပနာ်ကစၢ်ယ့ၣ်ၡူးခရံာ်ဝံၤလံ, ပကဘၣ်မၤပှဲၤသးဒီးကစၢ်ယွၤကလုၢ်ကထါ, ဒီးဒ်ကစၢ်ယွၤကလုၢ်ကထါမၢလီၤအသိးသ့ၣ်တဖၣ်န့ၣ် တဟါညါအံၤန့ၣ် တဲဘၣ်ပှၤလၢပကဘၣ်မၤစၢၤပဒီပုၢ်ဝဲၢ်လၢအလီၤဃံၤ လၢမုၣ်ကီၤလံၢ်တၢ်စၢဃာ်သ့ၣ်တဖၣ်န့ၣ်, လၢမုၣ်ကီၤလံၢ်မၤအၢမၤနးသ့ၣ်တဖၣ်န့ၣ်, ပကဘၣ်လဲၤအိၣ်သကိး ကဘၣ်ဟ့ၣ်ဂံၢ်ဟ့ၣ်ဘါ ပထံၣ်ပဒီပုၢ်ဝဲၢ် ပထံၣ်ပဖိဒိၣ်ကၢ်လံၤလီၤဃံၤလၢတၢ်မူၤတၢ်ဘှီး ပဘၣ်ဝံဆၢထၢၣ်အီၤ ပကဘၣ်မ့ၢ်ပှၤသ့ၣ်တဖၣ်န့ၣ်, ပကဘၣ်မၤစၢၤအီၤတၢ်လၢပမၤသ့ ပကဘၣ်လဲၤကွဲအီၤလၢသရိာ်စိမိၤ ပကဘၣ်ဃုကျဲတဘိဘိလၢပမၤစၢၤအီၤ သိလၢအခီၣ်ကၢ် သိလၢအတလဲၤတုၤလၢသရိာ်ဘၣ် သိလၢအဟးဖျိး ပကဘၣ်ကွဲက့ၤအီၤဆူကစၢ်ယ့ၣ်ၡူးခရံာ်အအိၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ကစၢ်ယွၤမၢလီၤဝဲ နမ့မ့ၢ်ကဲသိ နအိၣ်လၢစုထွဲတၢ်မၤသ့ၣ်တဖၣ် နကဘၣ်မၤ, ပကဘၣ်မၤ ပဝဲဒၣ်ပပဝဲကိးဒံနီၢ်ဂၤဒဲးလီၤ. ပကဘၣ်မၤ, အဃိန့ၣ် တဟါညါပဒုးသ့ၣ်နီၣ်လီၤသးလၢ ပှၤလၢအအိၣ်လၢစုထွဲသ့ၣ်တဖၣ်န့ၣ် အတၢ်ပနီၣ်လၢကစၢ်ယ့ၣ်ၡူးခရံာ်တဲလၢ ဘျီပကထံၣ်ဘၣ်လၢအဝဲအဆၢဖိ 37 တုၤလၢ နဖးတဂၤမ့ၢ် 37 တုၤလၢ 40 န့ၣ် ပှၤလၢအဖးလၢဖျဲး တုၤနုၤတဘျီ ပှၤတတီတလိၤတဖၣ်န့ၣ် ကစံးဆၢ လံာ်မးသဲအဆၢဒိၣ် 25 အဆၢဖိ 37 တုၤလၢ 40. လံာ်မးသဲအဆၢ 25 အဆၢဖိ 30 မ့ၢ် တၢ်စူၤပ့ၤသုတၢ်ကလုၢ်တဂၤနီၤ. အဖုန့ၣ်ပ့ၤဒံးအတၢ်ကလုၢ်မး ဝံသးစူၤ. အဝဲဝံသးစူၤ ကစၢ်ပ့ၤသုတၢ်ကလုၢ်တဂၤနီၤ. ဖုသရၣ်ဒိၣ်ဃ့ၣ် ပ့ၤဒံးအတၢ်ကလုၢ်ကဲမး ဖုသရၣ်ဒိၣ်ဃ့ၣ် microphone. 37 ဒီးတုၤနုၤတစုပှၤအတီအလိၤ သရၣ်ဟၢ 37 ဒီးတုၤလၢ 30 မနုၤလဲၣ်. 40 န့ၣ်. တုၤနုၤတစုပှၤအတီအလိၤတဖၣ်န့ၣ် ကစံးဆၢအီၤဒီးစံး, ကစၢ်ဧၢ, တၢ်သးဝံၣ်နသးဒီး ပဒုးအီၣ်နၤမ့ၢ်ဂ့ၤ, တၢ်သူနသးလၢထံဒီး ပဒုးအီနၤမ့ၢ်ဂ့ၤ, ပထံၣ်ဘၣ်နၤဖဲလဲၣ်ခီလဲၣ်. နမ့ၢ်ပှၤတမှံၤဒီး ပတူၢ်လိာ်နၤမ့ၢ်ဂ့ၤ, နအိၣ်ဘ့ၣ်ဆ့ဒီး ပကဒုးကူသိးနၤမ့ၢ်ဂ့ၤ, ပထံၣ်ဘၣ်နၤဖဲလဲၣ်ခီလဲၣ်. တၢ်ဆူးတၢ်ဆါနၤမ့ၢ်ဂ့ၤ, နအိၣ်လၢခိၣ်ပူၤမ့ၢ်ဂ့ၤ, ပထံၣ်ဘၣ်နၤ, ဒီးပဟဲဆူနအိၣ်န့ၣ်မ့ၢ်ဖဲလဲၣ်ခီလဲၣ်. ဒီးစီၤပၤကစံးဆၢတၢ်ဒီးစံးဘၣ်အီၤ, ယစံးဘၣ်တဲဘၣ်သုတီတီအံၤ, သုမ့ၢ်မၤပာ်ပှၤအဆံးကတၢၢ်လၢယဒီပုၢ်ဝဲၢ်အကျါအံၤဒီး မ့ၢ်သုမၤဘၣ်ယၤလီၤ. မ့ၢ်မ့ၢ် န့ၣ်လံ. အဝဲန့ၣ် ပထံၣ်ဘၣ်လၢပနာ် ပကဲဝဲဒၣ်မုၣ်ကနီၤစံးဆၢဂၤလၢအမၤပှဲၤမ့ၣ်အူဒၢသိ ပှၤလၢအအိၣ်လၢစုထွဲ, ဖဲပထံၣ်ဘၣ်ဆၢဖိ 33 နီၤ, ဒီးဆၢဖိ 33 န့ၣ် ဒီးကပာ်သိလၢစုအစုထွဲတဖၣ်န့ၣ် အဝဲန့ၣ်တၢ်ပနီၣ်သ့ၣ်တဖၣ်န့ၣ်နီၤ, ပထံၣ်ပဒီပုၢ်ဝဲၢ်လၢအဘၣ်လိၣ်တၢ်မၤစၢၤ ပဘၣ်မၤစၢၤအီၤ, ပထံၣ်ပဒီပုၢ်ဝဲၢ်လၢအလီၤဃံၤ ပဘၣ်မၤစၢၤအီၤ, ပထံၣ်ပှၤမၤတၢ်သးခုကစီၣ်လၢအိၣ်ဖှိၣ်အိၣ်ယာ်သ့ၣ်တဖၣ် မၤကစၢ်ယွၤတၢ်ဖံးတၢ်မၤလၢတီတီလိၤလိၤသ့ၣ်တဖၣ်န့ၣ် ဂဲၤဆၢထၢၣ်လၢတၢ်မ့ၢ်တၢ်တီ တဲကစၢ်ယွၤတုၤလီၤတီၤလီၤ, အဝဲန့ၣ်မ့ၢ်မၤဘၣ်ပှၤလၢအဆံးလီၤနီၤ. ကစၢ်ယ့ၣ်ၡူးခရံာ် သုမ့ၢ်မၤဘၣ်ယၤလီၤ, သုမၤဘၣ်ပှၤလၢအဆံး သုမၤဘၣ်ယၤလီၤ. အဝဲန့ၣ်ပှၤလၢအအိၣ်လၢသိလၢစုထွဲတဖၣ် အတၢ်ပနီၣ်, ပဝဲဒၣ်ပှၤစူၢ်က့ၤနာ်က့ၤတၢ်ကိးဂၤန့ၣ် ကစၢ်ယွၤမၢဝဲလီၤ. ကစၢ်ယွၤဟ့ၣ်လီၤဝဲတၢ်လၢ်တဂၤတမံၤ ပှၤလၢပခိၣ်ပဃၢၤအလိၣ်ဘၣ်တၢ်မၤစၢၤ, ပှၤလၢပခိၣ်ပဃၢၤသ့ၣ်တဖၣ်, ပှၤလၢပဆွေပမျိုး, ပှၤလၢပသ့ၣ်ညါသ့ၣ်ခီ, ပှၤလၢပတသ့ၣ်ညါမ့ၢ်ဂ့ၤ, ပှၤလၢအဘၣ်ကီဘၣ်ခဲ, ပှၤလၢပမၤစၢၤအီၤသ့ၣ်တဖၣ်န့ၣ် ကစၢ်ယွၤတဲဝဲ နမ့ၢ်အဲၣ်ဒိးကဲသိ နမ့မ့ၢ်သိန့ၣ် နကဘၣ်မၤဝဲတၢ်ပနီၣ်သ့ၣ်တဖၣ်န့ၣ် ကစၢ်ယွၤမၢလီၤ သုမၤဘၣ်ပှၤသ့ၣ်တဖၣ်န့ၣ် မ့ၢ်ဘၣ်သုမၤဘၣ်ကစၢ်ယ့ၣ်ၡူးခရံာ်လီၤ. အဃိန့ၣ်လၢတဟါညါအံၤ မ့မ့ၢ်လၢစုစ့ၣ်တပၤန့ၣ် အဆၢဖိ 41 တုၤလၢအဝဲအကတၢၢ်န့ၣ် ဖးဒီးတဂၤဒီးတဘျီဒီး 41 မ့ၢ် အဆၢဖိ 41. တုၤနုၤတစုကစံးဘၣ်ပှၤအိၣ်လၢစုစ့ၣ်တဖၣ်န့ၣ်, ပှၤလၢအဘၣ်ဆိၣ်အၢသ့ၣ်ဧၢ, ဟးဖးဒီးယၤဆူမ့ၣ်အူအထူအယိာ်အပူၤလၢအကတဲာ်ကတီၤပာ်န့ၢ်မုၣ်ကီၤလံၢ်ဒီးအကလူးတဖၣ်အဂီၢ်တက့ၢ်. အဂ့ၢ်ဒ်အံၤ, တၢ်သးဝံၣ်ယသးဒီးသုတဟ့ၣ်အီၤဘၣ်ယၤဘၣ်. တၢ်သူယသးလၢထံဒီးသုတဒုးအီဘၣ်ယၤဘၣ်. ယမ့ၢ်ပှၤတမှံၤဒီးသုတတူၢ်လိာ်ဘၣ်ယၤဘၣ်. ယအိၣ်ဘ့ၣ်ဆ့ဒီးသုတဒုးကူဒုးသိးဘၣ်ယၤဘၣ်. ယဆူးယဆါဒီးယအိၣ်လၢဃိာ်ပူၤ, ဒီးသုတအိၣ်သကိးဘၣ်ယၤဘၣ်. တုၤနုၤတစုအဝဲသ့ၣ် ကစံးဆၢစ့ၢ်ကီးတၢ်ဒီးစံး, ကစၢ်ဧၢ, တၢ်သးဝံၣ်နသးမ့ၢ်ဂ့ၤ, တၢ်သူနသးလၢထံမ့ၢ်ဂ့ၤ, နမ့ၢ်ပှၤတမှံၤမ့ၢ်ဂ့ၤ, နအိၣ်ဘ့ၣ်ဆ့မ့ၢ်ဂ့ၤ, နဘၣ်ဆူးဘၣ်ဆါမ့ၢ်ဂ့ၤ, နအိၣ်လၢဃိာ်ပူၤမ့ၢ်ဂ့ၤ, ပထံၣ်ဘၣ်နၤဒီးပတမၤဘၣ်နခ့နပှၤအတၢ်န့ၣ်မ့ၢ်ဖဲလဲၣ်ခီလဲၣ်. တုၤနုၤတစုအဝဲသ့ၣ်ကစံးဆၢစ့ၢ်ကီးတၢ်ဒီးစံး, ကစၢ်ဧၢ, တၢ်သးဝံၣ်နသးမ့ၢ်ဂ့ၤ, တၢ်သူနသးလၢထံမ့ၢ်ဂ့ၤ, နပှၤတမှံၤမ့ၢ်ဂ့ၤ, တအိၣ်ဘ့ၣ်ဆ့မ့ၢ်ဂ့ၤ, နဘၣ်ဆူးဘၣ်ဆါမ့ၢ်ဂ့ၤ, နအိၣ်လၢဃိာ်ပူၤမ့ၢ်ဂ့ၤ, ပထံၣ်ဘၣ်နၤဒီးပတမၤဘၣ်နခ့ပှၤတၢ်ဖဲလဲၣ်ခီလဲၣ်. တုၤနုၤတစုကစံးဆၢအီၤဒီးစံး, ယစံးဘၣ်တဲဘၣ်သုတီတီအံၤ, မ့ၢ်တမၤဘၣ်ပှၤအစုလၢပှၤတဖၣ်အံၤအကျါဒီး, မ့မ့ၢ်သုတမၤဘၣ်ယၤဘၣ်. ဒီးပှၤတဖၣ်အံၤကလဲၤဆူတၢ်ဒဲးဘးအထူအယိာ်အပူၤလီၤ. မ့မ့ၢ်ပှၤအတီအလိၤတဖၣ်န့ၣ် ဆူတၢ်တဖၣ်အံၤကလဲၤဒၣ်ဆူတၢ်ဒဲးဘးအထူအယိာ် တမ့ၢ်လၢၤဘၣ်. မ့မ့ၢ်ပှၤအတီအလိၤတဖၣ်န့ၣ် ဆူတၢ်မူအထူအယိာ်ပူၤလီၤ. မ့မ့ၢ်ပှၤအတီအလိၤတဖၣ်န့ၣ် ဆူတၢ်မူအထူအယိာ်တဖၣ်အံၤ ကလဲၤန့ၣ်ဆူတၢ်ဒဲးဘးအထူအယိာ်လီၤ. မ့မ့ၢ်ပှၤအတီအလိၤတဖၣ်န့ၣ် ဆူတၢ်မူအထူအယိာ်လီၤ. မ့ၢ်ဆူတၢ်မူအထူအယိာ်အပူၤလီၤ. တၢ်မူအထူအယိာ်ပူၤလီၤ. အဃိန့ၣ်နီၤ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပဝဲဒၣ်ပနာ်ကစၢ်ယ့ၣ်ၡူးခရံာ်ဝံၤန့ၣ်ဝံၤတဝံၤတဘၣ်နီၤ ပကဘၣ်မၤပှဲၤပသးဒီးကစၢ်ယွၤ ကလုၢ်ကထါ ပကဘၣ်မၤပှဲၤပသးဒီးသးစီဆှံ တဲဝဲ ပှၤလၢမုၣ်ကနီၤဆံးစၢ်ဂၤလၢအမၤပှဲၤသးဒီး မုၢ်ဒၢသိသ့ၣ်တဖၣ်ဝံၤဘျီန့ၣ် ကစၢ်ယွၤဟ့ၣ်ဝဲတၤလၢ်, တၤလၢ်တဂၤ တၤလၢ်ခံတၤလၢ် တနီၤန့ၣ်သၢတၤလၢ် တနီၤ တဂၤတကဘၣ်ဘျီန့ၣ် တဲဝဲလၢသုကဲသုဝံၤလီၤန့ၣ် ပကဘၣ်မၤတၤလၢ်သ့ၣ်တဖၣ် ပကဘၣ်မၤတၢ်မၤ ပှၤလၢပခိၣ်ပဃၢၤ ပှၤလၢပလဲၤက့ၤဖံးမၤဘၣ်ထွဲ ပှၤလၢပလိၣ်ဘၣ်တၢ်မၤစၢၤသ့ၣ်တဖၣ် ပကဘၣ်မၤအီၤ, ပမ့ၢ်တမၤဘၣ်န့ၣ် ပမ့ၢ်တမၤဘၣ်န့ၣ် ကစၢ်ယ့ၣ်ၡူးခရံာ်တဲ ပမ့ၢ်ကုၢ်လၢအအၢလၢအဘၣ်လဲၤနုာ်ဆူ အဝဲန့ၣ်မ့ၢ် တၢ်အၢတၢ်သီလၢနိၣ်မ့ၣ်အူပူၤသ့ၣ်တဖၣ်န့ၣ် အဃိန့ၣ် မ့ၢ်တၢ်လၢအလီၤပျံၤလီၤ. အဃိန့ၣ် ပတအဲၣ်ဒိးလၢလဲၤနီတဂၤဘၣ်, ပနာ်ကစၢ်ယ့ၣ်ၡူးခရံာ်ဝံၤလံန့ၣ် တဝံၤဒံးဘၣ်နီၤ, ပကဘၣ်မၤကစၢ်ယွၤအတၢ်ဘၣ်သး, ပကဘၣ်မၤန့ၢ်တၢ်လၢပအိၣ်မူအဆၢကတီၢ်ခါန့ၣ် ပကဘၣ်မၤလၢ ပကဘၣ်မၤစၢၤပှၤဖှီၣ်ဖိယာ်ဖိ, ပကဘၣ်မၤစၢၤပှၤလၢအလီၤတီၤလီၤဒ့, ပကဘၣ်မၤစၢၤပှၤလၢအသၣ်ဝံၤသၣ်စ့ၤ, ပကဘၣ်မၤစၢၤပှၤညီလၢပှၤအိၣ်လၢကျဲကပၤ, ပှၤအိၣ်လၢဃိာ်ပူၤ, ပှၤဆူးပှၤဆါသ့ၣ်တဖၣ်န့ၣ် ခဲပမ့ၢ်ဘၣ် ပထံၣ်ဘၣ်မုၢ်မဆါတနံၤညါတၢ်မၤသးဝးဝးလီၤနီၤ, ပထံၣ်ဘၣ်မုၢ်မဆါတနံၤညါတၢ်မၤသးလၢပစိၤခဲအံၤန့ၣ် ဆၢကတီၢ်နၣ်ရံၣ်ခဲအံၤန့ၣ် ကိၢ်ကိၢ်လၢၤလၢၤလီၤ. အဝဲန့ၣ်ကစၢ်ယ့ၣ်ၡူးခရံာ် ဟ့ၣ်ပှၤတၢ်ဖံးတၢ်မၤလၢပကဘၣ်မၤ ဖဲပအိၣ်မူအီၣ်ဘီၣ်အီဘီၣ်ညီခါစဘၢၣ်စခါ မ်ပတသးပ့ၤနီၣ်ပဒီပုၢ်ဝဲၢ်လၢထံလီၢ်ကီၢ်ပူၤလၢ ဘၣ်ဃ့ၢ်မှံဟးဖျိးလၢ တကးဒံးဘၣ်လၢဘၣ်ဃံဘၣ်စ့ၢ် ဘၣ်ဃံဘၣ်စ့ၢ်ဘၣ်ကလံၤမုၢ်နီၤ တၢ်သ့ၣ်တဖၣ်န့ၣ် ဘၣ်ဝဲဒၣ်အါမး လီၤတီၤလီၤဒ့လီၤ လီၤဘျုးလီၤဘျဲးနီၤ သအုးသပှီၤဒီးတၢ်ဟီၣ်တၢ်ယၢၤအါမးလီၤ. အဃိန့ၣ် ပထံၣ်ဘၣ်လၢ အဝဲန့ၣ် ကစၢ်ယွၤဟ့ၣ်ဝဲ assignment ကစၢ်ယွၤဟ့ၣ်ဝဲတၢ်ဖံးတၢ်မၤလၢပဝဲသ့ၣ်တဖၣ် ပကဘၣ်မၤ, ပမ့ၢ်တမၤဘၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲလၢ သုမ့ၢ်ကုၢ်လၢနီၤ သုတလဲၤနုာ်ဘၣ်ဆူတၢ်မူအထူအယိာ်ဘၣ်. အဃိန့ၣ် ဖဲပအိၣ်မူခါန့ၣ် ဒ်ကစၢ်ယ့ၣ်ၡူးခရံာ်မၢလီၤပှၤအသိးဒီး ပကဘၣ်မၤအီၤနီၤ. အဃိန့ၣ် ယအဲၣ်ဒိးဟ့ၣ်သဆၣ်ထီၣ်လီၤပခံလၢတဟါညါလၢကစၢ်ယွၤအကလုၢ်ကထါတဆံးတက့ၢ်န့ၣ်လီၤ. ဘၣ်မနုၤဃိတၢ်သ့ၣ်တဖၣ်မၤသးလဲၣ်န့ၣ် စံးဒၣ်န့ၣ် ပထံၣ်ဘၣ်လၢပအိၣ်လၢ တၢ်တချုးမၤသးဘၣ်န့ၣ် ကစၢ်ယွၤပျးယၤက့နီၤ, ယတဲယဲၢ်လါန့ၣ်လၢထီၣ်ပှဲၤထီၣ်လီၤ. ယတဲဆိပှၤယဲၢ်လါ ယထံၣ်ဆိပှၤတၢ်သ့ၣ်တဖၣ်န့ၣ် ကစၢ်ယွၤပျးယၤန့ၣ် လၢယ Facebook ပူၤန့ၣ်အိၣ်လီၤနီၤ. ယတဲဆိပှၤတၢ် ယ prophesy ဆိပှၤတၢ် တၢ်တခါအံၤန့ၣ် လၢ October 11 သီခါန့ၣ် ယတဲဆိပှၤတၢ်လၢ 11 သီ ကစၢ်ယွၤပျးယၤလၢတၢးသ့ၣ်တဖၣ်လီၤပှီၢ်ဒီးတၢ်ကဟုကဟးဂီၤအါန့ၣ် ကစၢ်ယွၤပျးယၤတၢ်အိၣ်ဒီဒူၣ် ယတဲဘၣ်ခဲအံၤလၢယ Facebook န့ၣ်လီၤ. အဃိန့ၣ် အမဲရကၤဒၣ်လဲာ်န့ၣ် ပှၤကဟဲသဲးအီၤဒီးကျိဖးဒိၣ် ကစၢ်ယွၤပျးယၤ, ပှၤကသဲးအီၤဖးဆါညါဖဲန့ၣ် ပှၤစံၣ်ပှၤဃ့ၢ် ပှၤကပူၤဖျဲးလၢထံခိၣ်ထံခံလီၤ. ပကစံၣ်ဒၢးထီၣ် ပကဖျါဒၢးထီၣ်ကဘီယူၤဒၣ်လဲာ်ဒၣ်န့ၣ်န့ၣ် တပူၤတချုးလၢၤဘၣ် ကစၢ်ယွၤပျးယၤန့ၣ် ကဘီယူၤပဲာ်ကၠီၣ် သုနၤနၤ ယတဲဘၣ်လၢယ Facebook လံ ကစၢ်ယွၤလီၣ်ဖျါယၤသ့ၣ်တဖၣ်န့ၣ် တၢ်လၢကစၢ်ယွၤဒုးထံၣ်ယၤ တၢ်လၢကစၢ်ယွၤဟ့ၣ်ယၤ တၢ်ထံၣ်တၢ်သ့ၣ်ညါသ့ၣ်တဖၣ် မ့ၢ်ဒၣ်တၢ်ဟဲခီဖျိလၢယွၤအဃိဒီး လၢထီၣ်ပှဲၤထီၣ်ဝဲတခါဘၣ်တခါ တခါဘၣ်တခါလီၤ. အဃိန့ၣ် လၢမုၢ်နံၤခံကတၢၢ်အံၤ လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိ ပဝဲဒၣ်ကစၢ်ယွၤအဖိမုၣ်ဖိခွါ ကိးဒံးနီၢ်ဂၤန့ၣ် ပဘၣ်ကတဲာ်ကတီၤသးလၢနီၢ်သူၣ်နီၢ်သးလၢ ပကအိၣ်ဒီးတၢ်သ့မၤဂ့ၤပခိၣ်ပဃၢၤ ပှၤလၢအလီၤတီၤလီၤဒ့ ပှၤလၢအအိၣ်လၢဃိာ်ပူၤ ပှၤလၢအအိၣ်လၢတၢ်စၢဃာ် ပှၤလၢအမၤတကဲသ့ၣ်တဖၣ်န့ၣ် ပကဘၣ်ကွဲးအီၤလၢကစၢ်ယွၤအအိၣ် ပကဘၣ်ကိးအီၤလၢ ဒီးပကဘၣ်ဒုးထံၣ်က့ၤအီၤဒီးကစၢ်ယွၤ ပကဘၣ်ဒုးထံၣ်က့ၤအီၤလၢပှၤလၢ ပကဘၣ်ဒုးထံၣ်က့ၤအီၤဒီးကစၢ်ယွၤအခ့အပှၤ ဒ်သိးအဝဲသ့ၣ်အမ့ၣ်အူဒၢအသိကပှဲၤအဂီၢ်န့ၣ် ပမ့ၢ်အိၣ်ဘၣ်ခိၣ်နၢ်လၢ ဒ်စီၤစီလူးအသိးန့ၣ် ပတၢ်အဖိအလံၤသ့ၣ်တဖၣ်ဒီးဟးဂီၤလီၤ. ခိၣ်နၢ် ပမ့ၢ်အိၣ်ဘၣ်လၢစီၤဒၤဝံး ဒ်စီၤဒၤဝံးတဂၤ, စီၤဒၤဝံးအတၢ်အိၣ်မူအဲၣ်ကစၢ်ယွၤ မ့ၢ်ပှၤလၢကစၢ်ယွၤဃုထၢ မ့ၢ်ပှၤလၢအအဲၣ်ကစၢ်ယွၤ မ့ၢ်ပှၤလၢအသးစဲဘူးဒီးကစၢ်ယွၤအဃိန့ၣ် ပမ့ၢ်အိၣ်ဘၣ်ခိၣ်နၢ်ဒ်သိးစီၤဒၤဝံးဒီး ပဖိပလံၤတဂ့ၤဘၣ်စၢ် မုၢ်ကအိၣ်ဝဲတနံၤ အတၢ်အိၣ်မူကဂ့ၤထီၣ်ဝဲလီၤ. ပှၤပိာ်စီၤဒၤဝံးခံသ့ၣ်တဖၣ်န့ၣ် ပှၤစံၣ်ကမၣ် ပှၤအီသံး ပှၤအီမ့ၤ ပှၤတံ ပှၤတကၠီၣ် လံာ်စီဆှံကိးဝဲ. အဃိန့ၣ် ပကဘၣ်ကွဲအီၤလၢသရိာ်အိၣ်ဒီးတၢ်မူ, သရိာ်လၢအိၣ်ဒီးယွၤအသးစီဆှံဃုဝဲဒၣ်, ပကဘၣ်အိၣ်လၢခိၣ်နၢ်သ့ၣ်တဖၣ်န့ၣ်အဖီလာ်, ပကဘၣ်အိၣ်လၢပှၤလၢအလဲၤတၢ်လၢသးစီဆှံအဖီလာ်, ပတဘၣ်အိၣ်လၢပှၤလၢအလဲၤတၢ်လၢတၢ်ကရၢကရိလၢတဒိၣ်စိသ့ၣ်တဖၣ်, ပကဘၣ်ပာ် denomination လၢတၢ်လီၢ်ခံ တၢ်ကရၢကရိတၢ်လီၢ်ခံ, ပကဘၣ်ပာ်ယ့ၣ်ၡူးလၢတၢ်မဲာ်ညါ, အစိၤဆၢကတီၢ်ဘၣ်ဝဲလံလၢမုၢ်မဆါတနံၤညါန့ၣ်. အဃိန့ၣ် ပကအိၣ်ဖဲလဲၣ်, ပမ့ၢ်အိၣ်ဘၣ်လၢ တၢ်ဘူၣ်တၢ်ဘါ အတၢ်ကရၢကရိ အတၢ်ဖံးတၢ်မၤ အတၢ်စၢဃာ်သ့ၣ်တဖၣ်န့ၣ် နကဟိ သးစီဆှံကဟိဂဲၤတန့ၢ်ဘၣ်. နမ့ၢ်အိၣ်ဘၣ်ဒ်စီလူးအတၢ်အိၣ်မူန့ၣ် နကသံဃုာ်ခဲလၢာ်လီၤ. ဒီးအဖိအလံၤဒီးအပျဲၢ်အဘီၣ်ဒီးအခူအဝ့ၢ်ဒီးကလီၤမၢ်ကၠီလီၤ. လၢသူၣ်လၢသးတပၤန့ၣ် ဒ်န့ၣ်အသိး လၢသူၣ်လၢသးတပၤန့ၣ် နမ့ၢ်အိၣ်ဘၣ်လၢ ဘာသာရေး အတၢ်အလုၢ်အလၢ်သကဲးဖိဝါလၢ လၢနနီၢ်သူၣ်နီၢ်သးန့ၣ် ကသံဝဲလီၤ. နတပူၤဘၣ်. အဃိန့ၣ် ခီဖျိလၢအဝဲသ့ၣ် တသ့ၣ်ညါဘူၣ်ထီၣ်ဘါထီၣ်ကစၢ်ယွၤ, တသ့ၣ်ညါကစၢ်ယွၤအတၢ်ဘၣ်သးဘၣ်အဃိန့ၣ် နကအိၣ်ဒီးနလီၢ်နလၤ, နကအိၣ်ဒီးနခူနဝ့ၢ်, နကအိၣ်ဒီးနထံနကီၢ်, နကအိၣ်ဒီးနသရိာ်စမိး, နကအိၣ်ဒီးတၢ်ဒိၣ်ထီၣ်န့ၣ် တမ့ၢ်လၢအကဲနၤန့ၢ်ဘၣ်. အဝဲန့ၣ်အဃိန့ၣ် ပကဘၣ်ဃုထၢက့ၤ ပကဘၣ်ဃုထၢအိၣ်က့ၤလၢ ပှၤလၢအလဲၤတၢ်လၢ ကစၢ်ယွၤယီၤယီၤ, ပှၤလၢအနၢ်ဟူကစၢ်ယွၤ, ပှၤလၢအကဲကစၢ်ယွၤအခ့အပှၤသ့ၣ်တဖၣ်န့ၣ် ပကဘၣ်အိၣ်ဝဲလၢ ယွၤကစၢ်ယွၤအခ့အပှၤဖးလၢ်ဒီး ကစၢ်ယွၤအသးန့ၣ် ဟူဝဲဒၣ်လၢသရိာ်ပူၤန့ၣ် ဒီးတၢ်ထူၣ်ဖျဲးကအိၣ်ဝဲ, တၢ်ယါဘျါကအိၣ်ဝဲ, တၢ်သဘျ့ကအိၣ်ဝဲ, ဒီးမဟါတနွံကစၢ်ယွၤအဘျုးအဖှိၣ် ပလဲၤလီၤလၢ Allstate ပလဲၤထီၣ်ဘူၣ်ထီၣ်ဘါယွၤလၢကရ့ၣ်နံၤဆၢၣ် ပတမၤနီတမံၤဘၣ်, ပစံၣ်တဲၤတဲလီၤကစၢ်ယွၤကလုၢ်ကထါတစဲးတမှဲ ပ worship ဒီး ပပာ်ထီၣ်စုလၢပှၤလိၤဒီး ပှၤဘျုးပှၤဘျါဒီဒူၣ်, ပှၤဒိးန့ၢ်တၢ်ယါဘျါဒီဒူၣ်, ပှၤဒိးန့ၢ်တၢ်ထူၣ်ဖျဲးဒီဒူၣ်, ပှၤလဲၤပျးသးလၢ doctor, ပှၤလဲၤပျးပှၤဖှဲးပှၤဃု doctor ဃုတဘၣ်, တၢ်မုၢ်လၢ်တအိၣ်ဘၣ်န့ၣ် ကစၢ်ယွၤမၤဘျါဝဲဒၣ်လၢပဆိကမိၣ်တတုၤဘၣ်သ့ၣ်တဖၣ်န့ၣ် ကစၢ်ယွၤန့ၣ်မၤဝဲဒၣ်. အဃိန့ၣ် ပဝဲဒၣ်သ့ၣ်တဖၣ်န့ၣ် ပကဘၣ်ဃုဂ့ၤတၢ်မ့ၢ်တၢ်တီ, ပကဘၣ်တူၢ်လိာ်ဂ့ၤတၢ်မ့ၢ်တၢ်တီ, ပကဘၣ်တူၢ်လိာ်ဂ့ၤသးစီဆှံ, ပကဘၣ်တူၢ်လိာ်ဂ့ၤကစၢ်ယ့ၣ်ၡူးခရံာ်လၢပသးဒီး ကွၢ်လၢကစၢ်ယွၤကမၤဝဲန့ၣ်, ကွၢ်လၢယွၤသးစီဆှံကဆှၢထီၣ်ပှၤန့ၣ်, ကွၢ်လၢကစၢ်ယွၤကမၤဝဲန့ၣ် ပကဘၣ်တူၢ်လိာ်တၢ်လၢယွၤမၤန့ၣ် ပခိၣ်နူာ်န့ၣ် ပဆိကမိၣ်တတုၤဘၣ်. ဒ်သိးပလဲၤမဟါကဂ့ၢ် ပဆိကမိၣ်တတုၤဘၣ်. တၢ်လၢယွၤမၤသ့ၣ်တဖၣ်န့ၣ် အလီၤလိၢ်လီၤလး ပှၤလၢအဘၣ်တၢ်ဆူးတၢ်ဆါ ပှၤလၢအဘၣ်တၢ်သ့ၣ်တဖၣ်န့ၣ် doctor ဃုတဘၣ် ကစၢ်မၤတဘၣ် ကအုကစွါ ဃဲၤလၢဃဲၤလီၤ အိၣ်ထီၣ်အဃံဘ့ၣ် မၤဝဲတဘၣ်, ယပာ်ထီၣ်စုခံဘျီဒီးသၢဘျီန့ၣ် ဖြးပျါအီၤ, ဟဲက့ၤမးတတုၤလၢစ့ၣ်ပီတဘၣ်, စဲးဖိတဲလီၤမၢ်ကၠီလံနီၤ ကစၢ်ယွၤအဘျုးအဖှိၣ်အဃိ, အဃိန့ၣ် ဒီးလၢသရိာ်ပူၤန့ၣ် ပှၤဒိးန့ၢ်တၢ်ယါဘျါတၢ်ထူၣ်ဖျဲးဒီဒူၣ်ဟီၣ်ညါ အဃိန့ၣ် တၢ်သ့ၣ်တဖၣ်န့ၣ် ကစၢ်ယွၤမၤခဲလၢာ်လီၤ. တမ့ၢ်လၢပမၤဘၣ်နီၤ. ခီဖျိလၢဒ်လံာ်ရိမ့ၤဆၢဒိၣ် 8 ဆၢဖိ 28 န့ၣ် ပှၤလၢယွၤဃုထၢအီၤန့ၣ် ယွၤမၤဃုာ်တၢ်ဒီးအီၤနီၤ. ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပဝဲဒၣ် ခရံာ်ဖိသ့ၣ်တဖၣ် ပနာ်ကစၢ်ယ့ၣ်ၡူးခရံာ် ပကဘၣ်နာ်ဝဲတၢ်စိတၢ်ကမီၤ, ပကဘၣ်နာ်ဝဲတၢ်ယါဘျါ, ပကဘၣ်နာ်လၢပှၤနီၢ်ဟးထီၣ်တၢ်နါ, ပကဘၣ်စံးထီၣ်ပတြၢၤကစၢ်ယွၤလၢသူၣ်လၢသး, လၢတၢ်သူၣ်တုၤလီၤသးတုၤလီၤ, လၢတၢ်ဘူၣ်ထီၣ်ဘါထီၣ် လၢတၢ်ယိၤထီၣ်သးလၢကစၢ်ယွၤအပူၤန့ၣ် ပကဘၣ်တူၢ်လိာ် လၢတၢ်လၢကစၢ်ယွၤကမၤန့ၣ်မၤ, ကွၢ်လၢနကဟဲနုာ်လၢယပူၤဧါ နကဟဲမၤမနုၤလဲၣ် နကမၤ, နဘၣ်ဟ့ၣ်ကစၢ်ယွၤအခွဲး, နဘၣ်ထၢအီၣ်ဂ့ၤ connection ခဲလၢာ်, နဘၣ်ထၢအီၣ်ဂ့ၤဟီၣ်ခိၣ်တၢ်ဆိကမိၣ်တၢ်ကိၢ်တၢ်ဂီၤခဲလၢာ် ပာ်ဂ့ၤ, ပာ်လီၤသးလၢ zero ဒီးပျဲကစၢ်ယွၤကဲနီၣ်ဂံၢ် 1 န့ၣ် နကကဲထီၣ်ဝဲနီၣ်ဂံၢ် 10. အၤမ့ၣ်. ကစၢ်ယွၤန့ၣ်မၤသ့လီၤ. ကစၢ်ယွၤကကဲထီၣ်နၤနီၣ်ဂံၢ် 100, ကစၢ်ယွၤကကဲထီၣ်နၤနီၣ်ဂံၢ် 1000 ဧါ, ကစၢ်ယွၤကကဲထီၣ်နီၣ်ဂံၢ် 1 လီၢ်ဧါ, နီၣ် million trillion နီၤ. အဃိန့ၣ် ကစၢ်ယွၤန့ၣ်မၤတၢ်သ့လီၤ ဒီပုၢ်ဝဲၢ်. အဃိန့ၣ် ယနာ်သပှၢ်တၢၢ်လၢတဟါညါအံၤန့ၣ် သု အဲၣ်မ့ၢ်အဲၣ်ဒိးဒိးတၢ်ထုကဖၣ် ဒိးတၢ်ယါဘျါဒီး ကစၢ်ယွၤကမၤဝဲသ့ဝဲလီၤ လၢ phone လၢ Zoom လၢ ပဘၣ်ထုကဖၣ် ကစၢ်ယွၤမၤတၢ်လၢကလံၤကျါအါမးနီၤ. အဃိန့ၣ် သုမ့ၢ်အိၣ်ဒီးတၢ်နာ်ဒီး သုကဒိးန့ၢ်ဝဲတၢ်ယါဘျါလီၤ, သုကဒိးန့ၢ်ဘၣ်တၢ်ထူၣ်ဖျဲးလီၤ. ကစၢ်ယွၤမၤတၢ်သ့ၣ်တဖၣ်န့ၣ် လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိအဂီၢ် ပတသု တဘျီညါ ပထံၣ်ဘၣ်သးသ့ၣ်တဖၣ်န့ၣ် နာ်အီၤကသံၣ်သရၣ် တနာ်အီၤလၢကစၢ်ယွၤအခ့အပှၤဘၣ်. နာ်အီၤကသံၣ်သရၣ်မ့ၢ်ဟိဒီးစံးတၢ်ဆါဟံၣ် မ့ၢ်ဟိဒီးစံးတၢ်ဆါဟံၣ် မ့ၢ်ဟိဒီးနာ်လၢအဝဲကစၢ်ယွၤကကိးထီၣ်ဆိ ကစၢ်ကွၢ်ဆိလၢကစၢ်ယွၤ ကကိးထီၣ်ကစၢ်ယွၤ ကဃုကစၢ်ယွၤအမဲာ် တနာ်န့ၢ်ကစၢ်ယွၤဘၣ်. အဃိန့ၣ် ကစၢ်ယွၤဘၣ်သးလၢကနာ်န့ၢ်အီၤ ပကသုတနာ်န့ၢ်ကသံၣ်သရၣ်တဂ့ၤ. အဃိန့ၣ် အါစုအါဘျီ ပတၢ်ကီတၢ်ခဲသ့ၣ်တဖၣ် ပတၢ်ကိၢ်တၢ်ဂီၤသ့ၣ်တဖၣ်န့ၣ် လၢကစၢ်ယွၤအဂီၢ်အမဲာ်ညါန့ၣ် တမ့ၢ်တၢ်နီတမံၤဘၣ်. အဃိန့ၣ် ကစၢ်ယွၤန့ၣ်သ့ၣ်ညါမၤဝဲသ့, မၤဝဲသ့, မၤဝဲဘၣ်, မၤဝဲသ့. တဘျီတခီၣ် doctor မၤတဘၣ်ဘၣ်န့ၣ် ကစၢ်ယွၤမၤဝဲဒၣ် မဟါကအိၣ် 15 မံးနံးလီၤ. ယကဒၣ် 15 မံးနံးလီၤ. Doctor ကူစါသး ဟးကူစါသး ဟးခွဲးသးလၢာ်လံ. ဘၣ်ဆၣ်သနာ်က့ ကစၢ်ယွၤမၤတကၠိၢ်ဖိလီၤ. အဃိန့ၣ် နဆိကမိၣ်ဧါမး, နဆိကမိၣ်ဧါမး တၢ်ဝဲန့ၣ် တၢ်လီၤလးကစၢ်, ကစၢ်ယွၤတဂၤန့ၣ် ပဘါထီၣ်အီၤန့ၣ် တၢ်တပှၢ်လီၤ. ပဘါထီၣ်အီၤန့ၣ် ပဘါထီၣ်န့ၣ် ကြၢးဒီးတၢ်ဘူၣ်ထီၣ်ဘါထီၣ်, ကြၢးဒီးတၢ်စံးထီၣ်ပတြၢၤ, ကြၢးဒီးတၢ်ဘူၣ်ထီၣ်ဘါထီၣ်လိၤလိၤလီၤလး, တၢ်သူၣ်ဖှံသးညီ, တၢ်စံးထီၣ်ပတြၢၤ. အီၤကိးမုၢ်နံၤလီၤ. အဃိန့ၣ် ကစၢ်ယွၤန့ၣ်ဂ့ၤဝဲအဃိန့ၣ် ယနာ်သပှၢ်တၢ်လၢတဟါညါစ့ၢ်ကီး ပှၤလၢအအဲၣ်ဒိးဒိးတၢ်ထုကဖၣ်န့ၣ် အိးထီၣ် camera ပကဘါထုကဖၣ်တကိး လၢတၢ်သးဖျၢၣ်ဃီခံဂၤသၢဂၤ, ပမ့ၢ်သးလီၤလိၤန့ၣ် ယံၡူးအိၣ်ဖဲန့ၣ်လီၤ. အဃိန့ၣ် ယနာ်သပှၢ်တၢ်လၢတဟါညါအံၤ လၢတၢ်ဟဲဂံၢ်ဟဲဘါတဆံတစှၤနီၤ, ယဒုးသ့ၣ်နီၣ်လိာ်သးလၢကစၢ်ယွၤကလုၢ်ကထါ လၢတဟါညါအံၤန့ၣ် ပနာ်သပှၢ်တၢ်လၢ ပကသ့ၣ်နီၣ်တၢ်လၢပကဘၣ်မၤသ့ၣ်တဖၣ် ပကဲထီၣ်ပှၤစူၢ်က့ၤနာ်က့ၤတၢ်ဖိ, ပကမၤပှဲၤပမုၢ်အဒၢသိ, ပကမၤပှဲၤပသးဒီးကစၢ်ယွၤအသးစီဆှံ, ပထံၣ်ဘၣ်လၢပှၤလၢအတမၤပှဲၤဒီးမုၢ်ဒၢသိဘၣ် မၤပှဲၤသးဒီးသးစီဆှံဘၣ်န့ၣ် ကဲဝဲဒၣ်ပှၤဟးဂီၤလီၤ. အဝဲန့ၣ်တၢ်သးကညီၤပဲတြီပံးလီၤ. အဃိန့ၣ် မ်သုတမၤသးဒ်န့ၣ်တဂ့ၤ, မ့မ့ၢ်တခီန့ၣ် အဲၣ်ကစၢ်ယွၤ ပျံၤကစၢ်ယွၤ ပာ်ဒိၣ်ကစၢ်ယွၤ ရ့လိာ်သးဒီးကိးမုၢ်နံၤ ဖးကလုၢ်ကထါ တမ့ၢ်တၢ်စူၤတၢ်ဃၢၤဘၣ် ဒ်ပအီၣ်နီၢ်ခိကိးမုၢ်နံၤဒဲးအသိးန့ၣ် ပနီၢ်သးဂ့ၤ ပကဘၣ်အီၣ်ယံၤဒီပုၢ်ဝဲၢ်, နီၢ်သးပတအီၣ်ဘၣ်လီၤ နီၢ်သးအဂံၢ်စၢ်လီၤ တၢ်ဖံးတၢ်ညၣ်ဒိၣ်စိလီၤ ပဟံၣ်ဖိဃီပူၤန့ၣ် မုၣ်ကီၤလံၢ်မၤဟးဂူာ်ဟးဂီၤဂ့ၤ, ပဟံၣ်ဖိဃီဖိဟုၣ်ဂ့ၤဘျၣ်ဂ့ၤ ပဒံၣ်ပဖိ ပဖိပလံၤ တၢ်သူၣ်ဖှံသးညီ တၢ်သူၣ်ခုသးခု တၢ်အိၣ်ဆူၣ်အိၣ်ချ့ မုၣ်ကီၤလံၢ်သ့ၣ်တဖၣ်န့ၣ် အဝဲဟဲလၢကဟုၣ်တၢ်ကဘျၣ်တၢ်ကမၤသံတၢ်အဃိန့ၣ် အလီၢ်အိၣ်လၢပဝဲဒၣ်သ့ၣ်တဖၣ် ယအဲၣ်ဒိးဟ့ၣ်သဆၣ်ထီၣ်လၢပခံလၢတဟါညါအံၤ ကစၢ်ယွၤအဖိမုၣ်ဖိခွါကိးဒံနီၢ်ဂၤဒဲး ကစံးထီၣ်ပတြၢၤကစၢ်ယွၤ ကအိၣ်ဒီးတၢ်သးတီ တၢ်တီဒီးကစၢ်ယွၤလၢတၢ်ဘူၣ်ထီၣ်ဘါထီၣ် တၢ်စံးထီၣ်ပတြၢၤ တၢ်ဖးကလုၢ်ကထါ တၢ်စူၢ်ကလုၢ် တၢ်ဆီၣ်လီၤသးဒီးတၢ်အဲၣ်တၢ်ကွံသ့ၣ်တဖၣ်န့ၣ် အဃိန့ၣ် တၢ်အဲၣ်တၢ်ကွံတအိၣ်ဘၣ်န့ၣ် ပတၢ်အိၣ်မူန့ၣ် ပတဲကတိၤတၢ်ဂ့ၤမၤသးဒ်စီဆှံသီခရၣ်ခရၣ်အသိးလံနီၤ. အဃိန့ၣ် ပကအိၣ်ဒီးတၢ်အဲၣ်တၢ်ကွံတဂၤဘၣ်တဂၤ, ပကကဲထီၣ်တၢ်တိစၢၤမၤစၢၤလၢပဝဲဒၣ် ပခိၣ်ပဃၢၤဘၣ်တဂၤတဂၤ လၢပတၢ်ဖံးတၢ်မၤ ပတၢ်လဲၤတၢ်က့ၤ ပတၢ်ဘၣ်ထွဲလိာ်ပသး တဂၤတဂၤန့ၣ် မ့ၢ်ယတၢ်ဆၢဂ့ၤဆၢဝါဒီးတၢ်ဟ့ၣ်သဆၣ်ထီၣ်သုခံလီၤ. မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်. တၢ်ဘျုး ယွၤဆိၣ်ဂ့ၤ တၢ်ထုကဖၣ်န့ၣ်